ဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ယအိၣ်ဒီးတၢ်ကစီၣ်တဖုၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ PPTV Online အတၢ်ကစီၣ်တဘျီကဒီး, တၢ်ကစီၣ်တခါအံၤန့ၣ် PPTV Online ကွဲးလီၤဝဲဒၣ်လၢမဟါတနံၤလံ. ဘၣ်ဆၣ်သနာ်က့ဒီး ယတတဲဂုာ်ဘၣ်တမူတကိးသ့ၣ်တဖၣ်ဘၣ် ဖဲမဟါတနံၤဃီ, ယတၢ်ကစီၣ်အိၣ်အခါအါအဃိသတးဒီး ယတတဲဘၣ်ဘၣ်နီၤ. တၢ်ကစီၣ်တခါအံၤန့ၣ် PPTV Online ကွဲးလီၤဝဲဒၣ် အခိၣ်တီကကအံၤ တဲဝဲဒၣ်လၢ หลุดไปได้ไง พบโดรนกองทัพเมียนมาใช้เทคโนโลยียุโรป အဝဲန့ၣ်မ့ၢ်တၢ်ကစီၣ်အခိၣ်တီနီၤ, တဲဝဲဒၣ်လၢဘၣ်တၢ်ထံၣ်န့ၢ်ဝဲဒၣ်လၢပယီၤသုးအ drone နီၤ, drone လၢပယီၤသုးသူဝဲဒၣ်န့ၣ် မ့ၢ်ဝဲဒၣ် drone လၢအပတီၢ်ထီ လၢအအိၣ်ဝဲဒၣ်ဒီး technology လၢအဟဲဝဲဒၣ်လၢ Europe လၢကီၢ်မုၢ်နုာ်တကပၤန့ၣ်လီၤ. အဃိသတးန့ၣ် ဒုးကဲထီၣ်ဝဲဒၣ်တၢ်သံကွၢ်, တဲဝဲဒၣ် drone သ့ၣ်တဖၣ်အံၤန့ၣ် အလဲၤထူၣ်ဖျဲးလၢပယီၤသုးသ့ၣ်တဖၣ်အစုပူၤသ့ကၠၢ်ကၠၢ်လဲၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 8 8 2025 ဖဲမုၢ်ဆါခီ 11 နၣ်ရံၣ် အပနံး 40 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢကီၢ်မုၢ်နုာ်တကပၤသနာ်က့အသုဝဲ ကမၢကမၣ်ဒိၣ်မးလၢသ့ၣ်ညါဘၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤ research အတၢ်ကရၢအိၣ်တဖုကိးဝဲဒၣ်မံၤလၢ CAR အဝဲကဲဝဲဒၣ် England အတၢ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢ အသုဝဲဒိးန့ၢ်ဘၣ်ဝဲဒၣ်တၢ်အုၣ်သးလီၤတံၢ်လီၤဆဲးတခါလၢပယီၤသုးခဲခါအံၤန့ၣ် အဝဲသူဝဲဒၣ်အ drone တခါလၢအအိၣ်ဝဲဒၣ်ဒီး technology လၢအဟဲဝဲဒၣ်လၢ Europe တဲဝဲဒၣ်. ဘၣ်မနုၤအဃိသတးလဲၣ် drone တခါအံၤန့ၣ် အဝဲအိၣ်စ့ၢ်ကီးဝဲဒၣ်ဒီးကိးဝဲဒၣ် anti jamming လၢ drone တခါအံၤအလိၤစ့ၢ်ကီး. အခီပညီန့ၣ် အဲၣ်ဒိးတဲဝဲဒၣ်လၢတမ့ၢ် drone မုၢ်ဆ့ၣ်မုၢ်ဂီၤလၢ အဘၣ်တၢ် control ဝဲဒၣ်ညီကၣ်ကံၣ်ဒီးဟဲယူၤတ့ၢ်လီၤအသးထုကလာ်ဒီးသံတမ့ၢ်ကကါန့ၣ်ဘၣ်. တဲဝဲဒၣ်လၢ drone တခါအံၤအလိၤန့ၣ် အိၣ်စ့ၢ်ကီးဝဲဒၣ်ဒီး anti jamming အခီပညီနသူဝဲဒၣ်ဒီးတၢ်ဒီသဒၢ drone အတၢ်ပီးတၢ်လီန့ၣ် နသူဒီး drone တခါအံၤတန့ၢ်ဘၣ်. နမ့ၢ်အိၣ်ဒီးတၢ်ပီးတၢ်လီလၢဒီသဒၢ drone ဘၣ်ဆၣ်သနာ်က့ နပတုာ်ဝဲဒၣ်အ drone တခါအံၤတန့ၢ်ဘၣ်န့ၣ်လီၤ. ဒီးတၢ်ပီးတၢ်လီလၢအထီဒါဝဲဒၣ် တၢ်ဒီသဒၢ drone အံၤန့ၣ် အဟဲဝဲဒၣ်လၢ Europe အတၢ်သ့တၢ်ဘၣ်န့ၣ်လီၤ. တၢ်တခါအံၤတၢ်ဖးလီၤဆီညါ တၢ်န့ၣ်အကထၢတီၢ်မးနၤဧၢ. ဝံၤဘျီန့ၣ်ဒီး တဲဝဲဒၣ်လၢတၢ်သံကွၢ်န့ၣ်အိၣ်ထီၣ်ဝဲဒၣ် เกิดคำถามขึ้นมา တဲဝဲ กองทัพเมียนมามีเทคโนโลยี anti jamming ที่ล้ำสมัยนี้ได้อย่างไร ဒုးကဲထီၣ်ဝဲဒၣ်တၢ်သံကွၢ်တဲဝဲဒၣ်လၢပယီၤသုးန့ၣ် အဝဲအိၣ်ဒီးအ technology anti jamming တခါအံၤ သ့လၢကျဲဒ်လဲၣ်. ทั้งนี้สหภาพยุโรป EU ได้ทำการคว่ำบาตรเมียนมาอย่างหนักตั้งแต่ปี 2021 တဲဝဲဒၣ်လၢအပူၤကွံာ်လၢ 2021 န့ၣ် စးထီၣ်လၢမ့ၢ်အီၤလၢဟံးဆူၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ် Europe တကပၤန့ၣ် အဝဲ sanction boycott ပာ်ပနီၣ်ဃာ်ဝဲဒၣ်ကီၢ်ပယီၤအံၤန့ၣ် မ့ၢ်ကီၢ်တဘ့ၣ်လၢဘၣ်တၢ်ရ့အီၤတသ့ဘၣ်. ဘၣ်ဆၣ်သနာ်က့ အလဲၤန့ၢ်ဝဲဒၣ်အ technology တခါအံၤဒ်လဲၣ်ခီလဲၣ်. ဒီးပတဲဘၣ်ယၤ ပှၤတဂၤအလဲၤန့ၢ်ဝဲဒၣ်ကကါလဲၣ်, ဒီးအကျိၤအကျဲကအိၣ်တဘိဘိသ့ မ့ၢ်တအိၣ်ဘၣ်ဒီးကဟဲတုၤလၢပယီၤစုပူၤသ့ဘၣ်ပၠးလံ. ဝံၤဘျီန့ၣ် တဲဝဲဒၣ် จากการสืบสวนของ CAR จากการลงพื้นที่ในรัฐกะยา พบโดรนของกองทัพเมียนมาสองลำที่ถูกยิงตกในปี 2024 တဲဝဲဒၣ်လၢ CAR အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟးဃုသ့ၣ်ညါဝဲဒၣ် ပယီၤအ drone လၢအအိၣ်ဒီး technology လၢအပတီၢ်ထီတခါအံၤန့ၣ် အသုဝဲဟဲဃုသ့ၣ်ညါဝဲတုၤဝဲဒၣ်လၢကရံၣ်နံၣ်ကီၢ်ညါတဲဝဲ. ဘၣ်မနုၤအဃိသတးလဲၣ် ဖဲမဟါတနံၣ် 2024 န့ၣ် ထံၣ်ဘၣ်ဝဲဒၣ်လၢပယီၤသုးအ drone ခံဘ့ၣ် လၢဘၣ်တၢ်ခးလီၤတဲာ်ဝဲဒၣ်လၢကရံၣ်နံၣ်အကီၢ်ပူၤတဲဝဲ, ဒီး drone ခံဘ့ၣ်အံၤန့ၣ် ယိၤကွဲးဝဲဒၣ်ကကါအံၤ โดรนทั้งสองลำมีระบบนำทางด้วยดาวเทียมที่มีความแม่นยำสูง တဲဝဲဒၣ်လၢ drone ခံဘ့ၣ်အံၤန့ၣ် အဝဲသူဝဲဒၣ် ပကတဲဒ်လဲၣ် satellite ดาวเทียม လၢအအိၣ်ဒီးတၢ်ပၠးကျဲလၢအဘၣ်လၢအပတီၢ်ထီ ที่ติดตั้งมากับระบบต่อต้านการรบกวนสัญญาณที่ผลิตในกลุ่มประเทศสหภาพยุโรป ပၣ်ဃုာ်စ့ၢ်ကီးဝဲဒၣ်ဒီးတၢ်ထီဒါဝဲဒၣ် တၢ်စုကဝဲၤလၢအထီဒါ drone သ့ၣ်တဖၣ်, တၢ်စုကဝဲၤလၢအထီဒါ drone မၤအီၤတန့ၢ်ဘၣ်န့ၣ်သုန့ၣ်, လၢအဟဲဝဲဒၣ်လၢယူရိၣ်အတၢ်သ့တၢ်ဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ် ทาง CAR คาดการณ์ว่าเทคโนโลยีนี้น่าจะถูกส่งจากผู้ผลิตในยุโรปไปยังประเทศจีน ก่อนที่จะขายมันไปยังเมียนมาในเดือนมีนา 2024 အဃိသတးဒီးန့ၣ်ဒီး CAR အပှၤဘၣ်မူဘၣ်ဒါန့ၣ် တယာ်ဝဲဒၣ် drone လၢအအိၣ်ဒီး technology လၢအပတီၢ်ထီ လၢအဟဲလၢယူရိၣ်တခါအံၤ တဲဝဲဒၣ်ဘၣ်တဘၣ်, drone တခါအံၤန့ၣ် ကဟးထီၣ်ဝဲဒၣ်လၢယူရိၣ်, ဝံၤဘျီန့ၣ်ဒီး ဘၣ်တၢ်ဆှၢဝဲဒၣ်ဆူတရူးကီၢ်, ဝံၤဘျီန့ၣ် ဘၣ်တၢ်ဆါန့ၢ်ကဒီးပယီၤတဘျီကဒီး ဖဲလါမးၡး 2024 ဖဲအပူၤကွံာ်အံၤန့ၣ်လီၤ. အတၢ်န့ၣ်အကထၢအါမးထံၣ်ဧါ တၢ်ခဲလၢာ်ခဲဆ့န့ၣ် အဟဲလၢတရူးကီၢ်လီၤ. ဒီးအအိၣ်လၢယူရိၣ် အလဲၤလၢတရူးကီၢ်သ့ဒ်လဲၣ်ခီန့ၣ်ဒီး ပတဲတဘၣ်ဘၣ်. မ့တမ့ၢ်ဘၣ်ခီန့ၣ် ယူရိၣ်ဒီးတရူးန့ၣ် အသုဝဲအိၣ်ဒီး တၢ်မၤလဲၤမၤကၤသဘျ့ လၢ drone ဒီး technology တခါအံၤခီဧါ. အဃိသတးဒီးန့ၣ် မ့ၢ်တုၤလၢတရူးစုပူၤဘျီဒီး လိၣ်ကိးလၢၤဝဲလဲၣ် တၢ်တရူးဒီးပယီၤဒီးတၢ် ပှၤဘၣ်လီၤတီၤဒီး ကွၢ်ဖဲပယီၤလိၣ်ဘၣ်န့ၣ်ဒုး ယဆိကမိၣ်ဒၣ်တရူးကျဲၤန့ၢ်ဝဲသ့လီၤ. အဃိသတးဒီးန့ၣ်ဒီး CAR သနာ်က့ ယဆိကမိၣ်သးစးထီၣ် ခါခါအံၤဒီးဆူညါဒီး အသုဝဲသ့ၣ်တဖၣ်ကဘၣ်ပလီၢ်သး လၢအတၢ်ပီးတၢ်လီသ့ၣ်တဖၣ်န့ၣ် တဘၣ်ဆှၢန့ၢ်တရူးတဂ့ၤ. ယဆိကမိၣ်သး မ့ၢ်ဆှၢန့ၢ်တရူးဒီးလီၤတံၢ်လီၤ, ကတုၤဒီးလၢပယီၤအစုပူၤန့ၣ်လီၤ. အဃိသတးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ် Justice for Myanmar, JFM အဝဲဒၣ် မ့ၢ်ဝဲဒၣ်ပှၤခွဲးယာ်ဂ့ၢ်ဝီတဒူၣ် အသုဝဲဟဲဃ့ထီၣ်ဝဲဒၣ်ကကးအံၤ တဲဝဲဒၣ်လၢ ให้มีการดำเนินการคว่ำบาตรรัฐบาลทหารเมียนมาที่เข้มข้นมากกว่านี้ အဝဲ JFM န့ၣ် ဃ့ထီၣ်ဝဲဒၣ်လၢ ဟီၣ်ခိၣ်ဒီဖျၢၣ် ကဘၣ်မၤဃံးထီၣ်လၢအတၢ် boycott ဝဲဒၣ်ပယီၤသုးဆူၣ်ဒိၣ်န့ၢ်အလီၢ်ဒံး ဒ်သိးဒီးပကသ့ၣ်ညါလီၤတံၢ်လီၤဆဲးလၢတၢ်စုကဝဲၤသ့ၣ်တဖၣ် technology လၢအမ့ၢ်သုး အတၢ်ပီးတၢ်လီလၢအပတီၢ်ထီသ့ၣ်တဖၣ် သုတထူၣ်ဖျဲးလဲၤနုာ်လီၤလၢပယီၤအသုးသ့ၣ်တဖၣ်အစုပူၤဒ်အံၤလၢၤတဂ့ၤ. အဝဲန့ၣ် Justice for Myanmar ဃ့ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်အပဒိၣ် လၢကပလီၢ်သူၣ်ပလီၢ်သး ဘၣ်ဃးဒီးသုတၢ်စုကဝဲၤလၢအပတီၢ်ထီသ့ၣ်တဖၣ်ဒ်အံၤန့ၣ် အသုတလဲၤဖျိးနုာ်လဲၤစံၣ်ဃီၤလၢပယီၤအသုးစုပူၤဒ်အံၤလၢၤတဂ့ၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်ဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢပယီၤသုးန့ၣ် အသုဝဲသူဝဲဒၣ် drone သ့ၣ်တဖၣ် တကးဒံးဘၣ်သူဃုာ်စ့ၢ်ကီးဝဲဒၣ်ဒီး paramotor လၢတၢ်နုာ်လီၤခးဝဲဒၣ် တၢ်လီၢ်အါတီၤလၢအမ့ၢ်ပှၤကမျၢၢ်အတၢ်လီၢ်တၢ်ကျဲ တမ့ၢ်သုးအတၢ်လီၢ်ဘၣ်တဲဝဲ ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်သ့ၣ်တဖၣ် လၢကလုာ်ဒူၣ်မ့ၢ်ဂ့ၤ ပှၤစိာ်တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ ဒိၣ်စိအလီၢ်န့ၣ်လီၤ. အဃိသတးန့ၣ် တဲဝဲဒၣ် ခီဖျိလၢပယီၤသုးသူဝဲဒၣ် drone ဒီး paramotor ဒီးကဘီယူၤ ဒီးတၢ်စုကဝဲၤအကလုာ်ကလုာ်သ့ၣ်တဖၣ်အံၤန့ၣ် ဒုးသံဝဲဒၣ် ပှၤသဝီဖိလၢအတၢ်ကမၣ်တအိၣ်ဘၣ် ယိၤတဲဝဲဒၣ်လၢ ผู้บริสุทธิ์ ပှၤသဝီဖိလၢအတၢ်ကမၣ်တအိၣ်ဘၣ်သ့ၣ်တဖၣ် ဘၣ်သံဝဲဒၣ် အါအါဂီၢ်ဂီၢ် ခီဖျိလၢပယီၤသုးအတၢ်ခးလီၤတၢ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုးပှၤတဂၤဧၢ, စးထီၣ်လၢမုၢ်တနံၤအံၤဒီးခါဆူညါ ပပာ်ဆံးပယီၤအ drone တူၢ်သံသ့ၣ်တဖၣ် နီၢ်တသ့လၢၤဘၣ်နၤဧၢ, ဘၣ်မနုၤအဃိသတးလဲၣ် အ drone တူၢ်သံသ့ၣ်တဖၣ် မ့မ့ၢ်ဒ်သိးဒီး တၢ်ကစီၣ်တခါအံၤပာ်ဖျါဝဲဒၣ်ဒုး မ့ၢ် drone လၢအလဲၤတၢ်ဘၣ်လဲၤတၢ်ဘျၢ ဘၣ်မနုၤအဃိသတးလဲၣ် ယိၤတဲဝဲဒၣ်လၢ ใช้เทคโนโลยีนำทางจากดาวเทียม မ့မ့ၢ်ကန့ၣ်န့ၣ်ဒုးတၢ်ဘျၢမး လဲၤတၢ်ဘျၢလဲၤတၢ်သ့လီၤ. နမ့ၢ်အဲၣ်ဒိးမၢအလဲၤတူၢ်သံဖဲန့ၣ်ဒီး လဲၤတူၢ်သံဖဲန့ၣ်လီၤ. နမ့ၢ်အဲၣ်ဒိးမၢအလဲၤစုၣ်လိာ်သးဖဲလဲၣ်ဒီး လဲၤစုၣ်လိာ်သးဖဲန့ၣ်လီၤ. အဃိသတးဒီးန့ၣ်ဒီး အနးနၢဂ့ၤမး အလဲၤတၢ်ဘၣ်ဂ့ၤမး ဒ်သိးဒီးပှၤလၢအိၣ်ဒီးအမဲာ်ချံ လၢအလဲၤတၢ်ဘၣ်လဲၤတၢ်သ့န့ၣ်လီၤ. တမ့ၢ်မဲာ်ဘျီၣ်လၢ ယူၤထီၣ်ဝံၤဟးငွ့လီၤနါစံၣ်နါစိၤဒ်န့ၣ်တမ့ၢ်ဘၣ်ပှၤတဂၤ. အဃိသတးဒီးန့ၣ်ဒီး drone လၢအအိၣ်ဒီး technology လၢအပတီၢ်ထီ, ဝံၤဘျီန့ၣ်ဒီး လၢအမိၢ်ပှၢ်လိၤန့ၣ် အိၣ်စ့ၢ်ကီးဒီးတၢ်ဒီသဒၢ anti drone သ့ၣ်တဖၣ်အံၤန့ၣ် မ့ၢ်အလဲၤနုာ်လီၤလၢပယီၤသုးသ့ၣ်တဖၣ်အစုပူၤပှဲၤဘ့ၣ်လဲၣ်, အဘ့ၣ်ပှဲၤဆံ အဘ့ၣ်ပှဲၤကယၤလဲၣ်န့ၣ်ဟီန့ၣ် ပတဲတဘၣ်ဘၣ်န့ၣ် အဝဲအံၤမ့ၢ်တၢ်လီၤဘၣ်ယိၣ်လၢပဝဲဒၣ် ကလုာ်ဒူၣ် ကညီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပတၢ်လီၢ်တၢ်ကျဲ လၢတၢ်လီၢ်အါတီၢ် ပယီၤသုးန့ၣ် သူဝဲဒၣ် drone ဒီး ပသုးတၢ်လီၢ်တဘျုးတီၤညါ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လၢအလီၤဘၣ်ယိၣ်ဆူမဲာ်ညါတခါန့ၣ်လီၤ. အဝဲအံၤဒီးပာ်ဖျါဒုးသ့ၣ်ညါ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.